ကဲ ကဲ ကဲ, ဟါလၢအဂ့ၤတမူတကိး, ပှၤလၢအကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲးပြး, တမူတကိးသ့ၣ် တဟါညါအိၣ်ဒီးတၢ်ကစီၣ်တခါ ယဟံးန့ၢ်ဝဲဒၣ်လၢ ข่าวสดออนไลน์ အတၢ်ကစီၣ်, မ့ၢ်တၢ်ကစီၣ်တခါလၢဖးဘျီ သးပှံၢ်ထီၣ်, ဘၣ်သးမၤဒၢၣ်ဒိၣ်မး, နကီၢ်န့ၣ် တဘၣ်ဃူဘၣ်ဃးတယၤနီတစဲးဘၣ်, ဘၣ်ဆၣ်သနာ်က့ ဘၣ်သးမၤဒၢၣ်တထံၣ်က့နၤ, အဝဲဒၣ်တၢ်ကစီၣ်တခါအံၤန့ၣ်ဒီး ပာ်ဖျါထီၣ်ဝဲဒၣ်တနံၤညါလီၤ. တၢ်ကစီၣ်န့ၣ်တဲဝဲဒၣ်လၢ ต้นอ้อ, တၢ်လၢ ต้นอ้อ န့ၣ် အဝဲမ့ၢ်ဝဲဒၣ်အမၤသးဒ်သိး กันจอมพลัง သ့ၣ်တဖၣ်န့ၣ်လီၤ. ဟးမၤစၢၤဝဲဒၣ်ပှၤဖိဒံဖိသၣ်, ပှၤမုၢ်လံၤပှၤမုၢ်ပှၢ်သ့ၣ်တဖၣ်န့ၣ်, တၢ်တနံၤညါ ต้นอ้อ န့ၣ်ဒီး အဝဲလဲၤလီၤဝဲဒၣ်လၢ ชลบุรี, လဲၤဆဲးကျိးဝဲဒၣ်ဒီး ဖိသၣ် ပှၤဘၣ်မူဘၣ်ဒါ ဒီး တၢ်ဖံးစၢၤမၤစၢၤသ့ၣ်တဖၣ် လၢအအိၣ်ဝဲဒၣ်လၢ จังหวัดชลบุรี သ့ၣ်တဖၣ်န့ၣ် လဲၤလီၤအိၣ်သကိးဝဲဒၣ်ဒူၣ်ဖိထၢဖိတဒူၣ် တမူတကိးသ့ၣ် ဒူၣ်ဖိထၢဖိတဒူၣ်န့ၣ်ဒီး အိၣ်ဝဲဒၣ်အမိၢ်ဒီးအဖိ, တၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်လၢမိၢ်တဂၤန့ၣ်န့ၣ် အခီၣ်န့ၣ်တဂ့ၤဘၣ်, ယိၤတဲဝဲဒၣ်လၢ พิการ အခီၣ်ဆွဲတပၤန့ၣ် အတၢ်တူာ်, ယိၤတဲဝဲဒၣ်လၢ ขาขาด ဒီး ต้นอ้อ န့ၣ် သံဒီးသံကွၢ်ဝဲဒၣ်မိၢ်တဂၤန့ၣ်ဒီး မိၢ်တဂၤန့ၣ် တဲဝဲဒၣ်လၢသးဖိမုၣ်တဂၤအံၤန့ၣ်ဒီး ပှၤလဲၤမၤတရီတပါသးတၢ်, ပှၤလၢအလဲၤမၤတရီတပါသးတၢ်တဂၤန့ၣ် တမ့ၢ်ပှၤဂုၤပှၤဂၤဘၣ် အိၣ်ဝဲဒၣ်ဖဲလၢ လီၢ်မံပူၤလိာ်သးမး ယိၤတဲဝဲဒၣ် ห้องเช่าใกล้กัน ပှၤဝဲန့ၣ်သးပှၢ်လံ, အဝဲဟဲလၢသးအိၣ်န့ၣ်ဒီး အဝဲကွံထီၣ်ဝဲဒၣ်သးဖိမုၣ်တဂၤန့ၣ် ဝံၤလီၤန့ၣ်ဒီး လဲၤမၤတရီတပါဝဲဒၣ်, ဝဲဒၣ်ပှၤတပခိၣ်တပၤဒီး ပကလဲၤမၤစၢၤပဖိဒီး ပလဲၤတသ့ယဘၣ်, ကဲထီၣ်တၢ်ကီတၢ်ခဲလၢသးဂီၢ်ဒိၣ်မး, တုၤလၢအဝဲမၤတရီတပါသးဖိဝံၤလီၤန့ၣ်ဒီး အဝဲဟဲကဆှၢက့ၤဝဲဒၣ်, ဝံၤလီၤန့ၣ်ဒီး အဝဲထုးထီၣ်ဝဲဒၣ်စ့တမၢ, ထုးထီၣ်ဝဲဒၣ်စ့တမၢန့ၣ် မၤသးဒ်သိးလၢ ကတဲဝဲဒၣ်လၢနသုသ့ၣ်တဖၣ်န့ၣ် အလုၢ်အပှ့ၤတအိၣ်ဘၣ်, ယိၤတဲဝဲဒၣ်လၢ ดูถูก ပာ်ဆံး, ထုးထီၣ်ဝဲဒၣ်စ့တမၢကွံာ်လီၤဝဲဒၣ်, တဲဝဲဒၣ်လဲၤတၢၣ်ပၢၤကီၢ်တက့ၢ်နီၤ, နမ့ၢ်လဲၤတၢၣ်ပၢၤကီၢ်ဒီး နသုကဘၣ်ဘျး, ဒီးတၢ်ဖိသၣ် 7 နံၣ်ဖိတဂၤန့ၣ် အမိၢ်န့ၣ် အတၢ်တဲဆၢက့ၤအီၤလၢ သးတဟံးနစ့ဘၣ်တမၢအံၤန့ၣ်, သးတဆီတလဲဒီးသးသူးသ့ၣ်လၤကပီၤဘၣ်, က့ၤကၠီကွံာ်နစ့တမၢန့ၣ်, ဝံၤလီၤန့ၣ်ဒီး တၢ်ကစီၣ်န့ၣ်တဲကဒီးဝဲလၢ တၢ်ဖိသၣ်တဂၤန့ၣ် အမိၢ်န့ၣ်ဒီးလဲၤတၢၣ်ပၢၤကီၢ်, လဲၤတၢၣ်ပၢၤကီၢ်, ဒီးပၢၤကီၢ်န့ၣ်ဒီးကွၢ်ဝဲဒၣ်တၢ်မူၤတၢ်ရၢ်တခါန့ၣ် မ့ၢ်တၢ်မူၤတၢ်ရၢ်လၢယိၤတဲဝဲဒၣ် ละเอียดอ่อน ကဘၣ်ဟံးန့ၢ်ပှၤခိၣ်ပှၤနၢ်တဒူၣ်တကပၤညါနီၤ ကဘၣ်ဟဲ သမံသမိး ဝံၤလီၤဒီးကဘၣ်ဟဲကွၢ်ဆၢက့ၤဖိသၣ်နီၢ်ဆံးဆံးဖိတဂၤန့ၣ် အသူၣ်အသး ခီဖျိလၢတၢ်ဖိသၣ်တဂၤန့ၣ်ဒီး အမိၢ်န့ၣ်တဲဝဲဒၣ်ဖဲအပူၤကွံာ်န့ၣ်န့ၣ် အလဲၤလၢကၠိအဟဲက့ၤန့ၣ် အပျံၤတၢ်ဒံး, အဟဲကတုၤထံကီၢ်န့ၣ် အဝဲကးလၢဖါတံၢ်တဂၤန့ၣ်ထံကီၢ်လီၤ. ဖါတံၢ်တဂၤန့ၣ် အတၢ်အိၣ်ဧါ, အမိၢ်တဲအီၤ တအိၣ်ဘၣ် မ့ၢ်လဲၤဖဲလဲၣ်သ့ၣ်ညါဘၣ်. တၢ်ဃိသတးဒီးန့ၣ် ဖိသၣ်န့ၣ် ယိၤတဲဝဲဒၣ် เกิดความกลัว နီၤ ပျံၤတၢ်ဖုးတၢ်, တုၤဒၣ်လဲာ်လၢ ယိၤတဲဝဲဒၣ် ผวา တၢ်လၢ ผวา န့ၣ် နၢ်ဟူတၢ်သီၣ်သ့ၣ်ဖုးခဲလၢာ်နီၤ, နၢ်ဟူတၢ်သီၣ်သ့ၣ်ဖုးခဲလၢာ်လီၤ. ဘၣ်ဘျီဘျီန့ၣ် မံလံန့ၣ် တၢ်မံသီၣ်ကဲးကဲးဝဲနာ်က့ ဖုးဘၣ်သးခဲလၢာ်လီၤ. ယိၤတဲဝဲဒၣ်လၢ ผวา ပမ့ၢ်တဲလၢပှၤကညီကျိာ်ကဘၣ်ယီၤလၢကလၤဟးကဲန့ၣ်လၢ တၢ်ဖိသၣ်တဂၤန့ၣ် ဘၣ်ဒိဖးန့ၣ်လီၤ. တနံၤညါဒီး ต้นอ้อ ဒီးပှၤဘၣ်မူဘၣ်ဒါသ့ၣ်တဖၣ်နီၤ လဲၤဝဲဒၣ်လၢပၢၤကီၢ်အိၣ် ဒီးပၢၤကီၢ်န့ၣ်ဒီး လူၤဃုဝဲဒၣ်တၢ်အုၣ်သး တယံာ်ဘၣ် တယံာ်ဘၣ် ဒီးပၢၤကီၢ်န့ၣ် လူၤဖီၣ်ဝဲဒၣ် တၢ်ဖါတံၢ်တဂၤန့ၣ် ဖုတဂၤန့ၣ်မး ဖီၣ်ဝဲဒၣ်ချုးလံ တမူတကိးသ့ၣ် မ့မ့ၢ်လၢတၢ်ဖိသၣ်တဂၤန့ၣ် ဒီးအမိၢ်န့ၣ်ဒီး မ့မ့ၢ်လၢအမိၢ်တဂၤန့ၣ် ဘၣ်သးမၤတၢ် ဘၣ်သးဃုစ့ ဒီးပှၤဘၣ်မူဘၣ်ဒါ ပှၤခိၣ်ပှၤနၢ်လၢ ชลบุรี န့ၣ်ဒီး ဃုန့ၢ်အီၤတၢ်ဖံးတၢ်မၤလံ. မ့မ့ၢ်လၢဖိသၣ်တဂၤန့ၣ် ကဘၣ်မၢဝဲဒၣ် ပှၤဘၣ်မူဘၣ်ဒါလၢဖိသၣ်တကပၤန့ၣ် ဟဲနုာ်လီၤကွၢ်ထွဲက့ၤ ဘၣ်မၤမုာ်ထီၣ်က့ၤအသူၣ်အသး ခီဖျိလၢဖိသၣ်တဂၤန့ၣ် ခဲခဲအံၤန့ၣ် အတဒ်သိးလၢအပူၤကွံာ်ဘၣ်မး လၢအပူၤကွံာ်န့ၣ် မ့ၢ်ဖိသၣ်တဂၤလၢလီၤအဲၣ်လီၤကွံနံၤဃိနံၤဃဲလီၤ. ဘၣ်ဆၣ်သနာ်က့ခဲခဲအံၤန့ၣ် တနံၤဃိနံၤဃဲလၢၤဘၣ် ပျံၤတၢ်တမံၤလီၤ. တၢ်ဃိသတးန့ၣ်ဒုး ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ဘၣ်ကရီဟဲနုာ်လီၤ ကဘၣ်ကွၢ်ထွဲလၢအချ့လီၤ. တဲနၤယဖးဝံၤလီၤန့ၣ် ယဘၣ်သးဒဲတပျ့ၤခိၣ်သၣ်ခံနီတထံၣ်နၤ ဖါတံၢ်တဂၤန့ၣ် အပာ်ဆံးတၢ်ဒီး မ့ၢ်ဧါ, နလဲၤဖီၣ်ဆူၣ်ဝဲဖိမုၣ် နကွၢ်လၢပှၤမိၢ်နၤခီၣ်တဂ့ၤဘၣ်ဝံၤလီၤဒီး နလဲၤဟံးဆူၣ်ဝဲဖိမုၣ်, ပှၤဖိမုၣ်န့ၣ် တမ့ၢ်နီၢ်ဖးဒိၣ်ဖးလံၤ ဖိသၣ် 7 နံၣ်ဒံး, နလဲၤမၤတရီတပါလီၤကဲထီၣ်ဝဲလဲၣ်, မ့ၢ်ဧါ, အဝဲန့ၣ်ဒုး ကဘၣ်ဘျးမး ကဘၣ်လီၤလၢဆူးပူၤတီတီလီၤ. ဘၣ်ဃးဒီးလၢတၢ်မၤတရီတပါဖိသၣ်လၢအနံၣ်စှၤန့ၣ်ဒံး 15 နံၣ်. OK, အဝဲန့ၣ်မ့ၢ်တၢ်ကစီၣ်ဖုၣ်ကိာ်လၢမုၢ်တဟါညါအံၤ တၢ်ဘျုး.